လၢအဂ့ၤ ဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု သရၣ်သမါ တံၤသကိးဖိဒိၣ်ကၢ်လံ, အါစုအါဘျီဒီး ဒီပုၢ်ဝဲၢ်ကိးယၤဒီး ဘၣ်လၢ ယစံၣ်ထီၣ်စံၣ်လီၤယ phone ဒီး က့ၤကွၢ်သီမးနီၤ, ယက့ၤကွၢ်သီတမ့ၢ်ဘၣ်မး ယက့ၤကွၢ်ဒီးပှၤလီၢ်ဆဲးအိၣ်ယၤအိၣ်ဒီးဘၣ်ဃ့ဝံသးစူၤနီၤ, ယကဆဲးကဒါက့ၤ ဖဲလၢယလီၤဖျိးတၢ်ဖံးတၢ်မၤဝံၤအခါနီၤ, ဒီးစဲးတဖျၢၣ်ဒီးသီၣ်ဖးဒိၣ်သီၣ်ဒၣ်ဝဲတလိၣ်ဘၣ် နမၤတၢ်ယမၤတၢ်လီၤ. အဝဲဒၣ်တၢ်ကစီၣ်လၢ ဆဲးခီးနီၤ ကွဲးလီၤဝဲဒၣ် တဲဝဲဒၣ်ဝဲ တဲဝဲဒၣ် အခီလၢတၢ်လၢဝဲန့ၣ် သူၣ်တမုာ်သးတမုာ်ဘၣ်ဒီး ကိး တၢ်တဘၣ်သူၣ်ဘၣ်သးအီၤဘၣ် လီၣ်ဖျါထီၣ်တၢ်တဘၣ်သူၣ်ဘၣ်သးအီၤဘၣ်နီၤ, ဘၣ်ဃးလၢ ပှၤဖီၣ်စုကဝဲၤအမံၤလၢ TNLA ပလီၢ်တအၣ်တဒူၣ်န့ၣ်နီၤ တဲဝဲဒၣ် အဝဲသ့ဝဲဒၣ်စံးဝါယ့မုၢ်ကျိၤဝဲၤကွာ် ဘၣ်ဃးလၢလၢအဂ့ၤလၢတီမျါ ทับทิม တၢ်လၢ ทับทิม န့ၣ် တၢ်မျၢ်တကလုာ်က့ၤ သနာ်က့တၢ်မျၢ်လၢ အဝဲဒၣ်ပတီၢ်လၢဂီၤ တၢ်လၢ ทับทิม န့ၣ် ကပီၤဂ့ၤမး ပကိးလၢတၢ်မျၢ်, သနာ်က့မ့မ့ၢ်လၢ มรกต န့ၣ်ဒီး အပတီၢ်ကထီဝဲတက့ၢ် သနာ်က့အပှ့ၤဒုးကသုၣ်လီၤမးတဂ့ၤနီၤ, တဲဝဲဒၣ် သ့ဝဲဒၣ်တၢ်လီၢ်တၢ်ကျဲဖီၣ်သံဝဲဒၣ်လၢကမၤမါအလီၢ်လၢ အဝ့ၢ်ကူးနီၤ လၢအဝဲဒၣ်သ့ဝဲန့ၣ်အဆၢကတီၢ်န့ၣ်, ဒီးတကးဒံးဘၣ် တဲဝဲဒၣ် အဝဲဟ့ၣ်လီၤဝဲဒၣ် ပှၤလၢအကဟဲတ့လီၤကျိၣ်တ့လီၤစ့မၤသကိးတၢ် ပှၤလၢအဘၣ်ဃးဘၣ်ထွဲဒီးသ့ၣ်တဖၣ် ဝးမ့ၢ်ဂ့ၤဒီး တရူးအမုၢ်ကျိၤဝဲၤကွာ်မ့ၢ်ဂ့ၤ အဝဲမ့ၢ်တၢ်လၢ TNLA ပလီၢ်အသုးအတၢ်မၤန့ၣ်လီၤ တဲဝဲဒၣ်နီၤ. ပမ့ၢ်ကွၢ်ဒီးလၢ အံၤရဝတံ အတၢ်ကစီၣ်န့ၣ် တဲပာ်ဖျါထီၣ်ဝဲဖဲအသီ 20 တၢ်ကစီၣ်တခါ ပာ်လီၤဝဲလၢမနၤကီၢ်နီၤ ယတဖးလီၤဘၣ်ဘၣ်မုၢ်နၤယီၤလံ ပာ်လီၤဝဲမနၤကီၢ်သနာ်က့ အံၤရဝတံ ပာ်ဖျါထီၣ်ဝဲလၢသီ 20 လါပူၤကွံာ်တလါညါအံၤ အဝဲဒၣ်ပလီၢ်အသုးမုၢ်ဒိၣ်န့ၣ်နီၤ တဲဝဲဒၣ် အဝဲဘၣ်သဂၢၢ်ဝဲဒီးပှၤဒူပှၤသဝီဖိ ဒီးတဲအၢတဲသီတဲနးတဲကျံၤအီၤလၢနမ့ၢ်ပှၤတဂၤလၢတသ့ၣ်ညါတၢ်ဘျုးတၢ်ဖှိၣ်ဒီး တဃုတၢ်ဘျုးတၢ်ဖှိၣ်လၢဒူသဝီပူၤအဂီၢ်ဘၣ်, ပှၤခူဖိဝ့ၢ်ဖိအဂီၢ်ဘၣ်, နတၢ်မၤအံၤမ့ၢ်ဝဲဒၣ် တၢ်ပၢဆူၣ်ပၢစိးဝဲဒၣ် မါအကျိၤသ့ၣ်တဖၣ်လၢတၢ်မျၢ်ဂီၤမါအကျိၤနီၤ လၢမါတလ့ အကလံၤစိးတကပၤခီ, တကပၤခီနီၤ, တကးဒံးဘၣ် နဟ့ၣ်တၢ်ဘျုးတၢ်ဖှိၣ်ဆူနဒီပုၢ်ဒီဝဲၢ်ပှၤလၢအဘၣ်ဃးဒီးနၤဒီးနရ့အီၤန့ၢ်သ့ၣ်တဖၣ် အဝဲန့ၣ်မ့ၢ်ပှၤသဝီဖိအတၢ်ကတိၤ, ဒီး ဘၣ်တၢ်ခူၣ်ဝဲဒၣ်လၢအဂ့ၤနီၤ လၢဟီၣ်ခိၣ်ဖီလာ်သ့ၣ်တဖၣ်န့ၣ် အါနီၢ်န့ၢ်ဒံးအကြၢးကဲဝဲအသိးဒီး ဘၣ်ထံးဘၣ်ဒိဝဲဒီးန့ဆၢၣ်တၢ်ဘၣ်တ့ဒီးထံကျိထံကွၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ်နီၤ တၢ်ဂ့ၢ်ဝဲအံၤန့ၣ် တဲဝဲဒၣ်ပလီၢ်အသုးမုၢ်ဒိၣ် ဒီး PDF န့ၣ် သ့ဝဲဒၣ်ဝ့ၢ်ကူးန့ၣ် ဖဲလါ July လၢမဟိတနံၣ် ဒီးသ့ဝဲန့ၢ်ဝံၤန့ၣ် အဝဲထုးထီၣ်ဝဲထံကီၢ်အတၢ်ဘျၢ တၢ်ပၢတၢ်ပြးအတၢ်ဘျၢသ့ၣ်တဖၣ်လၢလၢအဂ့ၤသ့ၣ်တဖၣ် လၢပထုးထီၣ်အသီသ့ၣ်တဖၣ်န့ၣ် ကဘၣ်မ့ၢ်ဝဲပတၢ်ဘျုးတၢ်ဖှိၣ် အဝဲဒၣ်အံၤ Global Witness အဝဲပာ်ဖျါထီၣ်ဝဲဒၣ်နီၤ ပကတဲမး ဖဲအပူၤကွံာ်လၢမဟိ ဒီးမုၢ်ကျိၤဝဲၤကွာ်အမါအဝဲအံၤန့ၣ် အိၣ်ဝဲဒီးလၢအဂ့ၤန့ၣ် တဘျုးကလုာ်အလုၢ်အပှ့ၤဒုးတလိၣ်တဲလၢၤဘၣ် တဲဝဲဒၣ်နီၤ. အဝဲပာ်ပနီၣ်ဝဲဒၣ်န့ၣ် အကကွဲၢ် 346 တုၤလၢ 415 ကကွဲၢ် dollar နီၤ dollar လၢတနံၣ်အတီၢ်ပူၤ အဝဲတၢ်မၤန့ၢ်ဝဲဒၣ်န့ၣ်နီၤ ဒီးခါအံၤန့ၣ် အဝဲဒၣ်သူၣ်လီၤဝဲအမုၢ်ကျိၤဝဲၤကွာ်ဂၢၢ်ဂၢၢ်ကျၢၤကျၢၤ, ကၢ်လဲၤကၢ်လီၤဂ့ၤဂ့ၤန့ၣ်နီၤ ဘၣ်ဃးလၢ ဟီၣ်ခိၣ်ဖိဂ့ၢ်ဝီခွဲးယာ်ခါမၣ်ဆ့ၣ်ဝဲဒၣ်န့ၣ်နီၤ တစှၤန့ၣ် ပတဲယလဲၣ်နီၤ ဟးတိလ့ၣ် ကဘၣ်အါနီၢ်န့ၢ်မ့ၢ်ဒံး အပာ်ဖျါထီၣ်ဝဲဒံးနီၤ ဒီး တၢ်ပာ်ကစီၣ်ပာ်ဖျါထီၣ်ဝဲပာ်လီၤ TNLA န့ၣ် အဝဲဟ့ၣ်ခွဲးဟ့ၣ်ယာ်ပှၤလၢကဟဲခူၣ်လၢသ့ၣ်တဖၣ် အဝဲအီၣ်ဝဲဒၣ်လၢကိးဒီးလၢလၢထုးထီၣ်န့ၢ်သ့ၣ်တဖၣ်န့ၣ် ကဘၣ်နီၤန့ၢ်က့ၤပလီၢ်သုးမုၢ်ဒိၣ်ဆံးအါလဲၣ်န့ၣ် အဝဲဒၣ်န့ၣ် ပှၤသဝီဖိဃီတၢ်ဘၣ်ကိၢ်ဘၣ်ဂီၤအိၣ်လၢ ကစၢၢ်ကလိသ့ၣ်ပှၢ်သ့ၣ်တဖၣ်ကဟးဂီၤဒီးထံဒုသ့ၣ်တဖၣ် လၢသူအီၣ်တသ့လၢၤဘၣ်နီၤ တဲဝဲဒၣ်ဒ်န့ၣ်နီၤ. အဝဲဒၣ်ဘၣ်ဃးလၢ company လၢအဘၣ်ဃးဒီးပယီၤအသုးမုၢ်ဒိၣ်သ့ၣ်တဖၣ်န့ၣ်နီၤ စံးဝဲဒၣ်ဒ်အံၤ, အဝဲတြီဝဲဒၣ်လၢကမၤတၢ်ဂ့ၢ်တၢ်ကျိၤတခါအံၤနီၤ, ဒီးတၢ်လၢနကခူၣ်မဲဖးဒိၣ်ကအံၤန့ၣ် ကဘၣ်မ့ၢ်တၢ်ဟ့ၣ်ခွဲးဟ့ၣ်ယာ် ဒီးကဘၣ်ဃးဝဲဒၣ်ဒီးပလီၢ်အသုးခိၣ်ဖးဒိၣ်လီၤ. မ့တမ့ၢ်ဘၣ် ပှၤမၤတသ့မၤတဘူၣ်ဘၣ်. ဒီးအဝဲသ့ၣ်တဖၣ်မၤဝဲဒၣ် ပီလိာ်သးဒီးပှၤထံဂၤကီၢ်ဂၤ အါတက့ၢ်န့ၣ်မ့ၢ်ဝဲပှၤတရူးသ့ၣ်တဖၣ်ဒီးပှၤဝၣ်အသုးသ့ၣ်တဖၣ်လၢဟဲပၢၤဃာ်စၢၤအတၢ်လီၢ်တၢ်ကျဲ ဒီးအဝဲဒၣ်တကနူၤဃုကနၣ်ဃုဝဲဒၣ်ပှၤထံဖိကီၢ်ဖိအတၢ်ကီတၢ်ခဲဘၣ်. အဝဲဒၣ်န့ၣ် မၤသးဒ်န့ၣ် တၢ်လၢကီၢ်ပယီၤ တၢ်လုၢ်ဒိၣ်ပှ့ၤဒိၣ်အါနီၤ ယကပဲာ်ထံနီၤဖးခဲကီၢ် ဒီးမ့မ့ၢ်ပှၤဝ့ၢ်ဖိလၢကူးန့ၣ် အဝဲဒၣ်ကိးသတြီထီၣ်ဝဲလၢ media ပူၤန့ၣ် တၢ်ခူၣ်ဝဲဒၣ်လၢအဂ့ၤသ့ၣ်တဖၣ်အံၤ ပှၤ control လၢလီၤတံၢ်လီၤဆဲး ဒ်သိးလၢသုတဟးဂီၤ nature တၢ်ဘၣ်တ့န့ၣ် တအိၣ်ဘၣ်နီၤ တဲဝဲဒၣ်ဒ်န့ၣ် ဒီးတၢ်ဃံတၢ်လၤသ့ၣ်တဖၣ်လၢဝ့ၢ်ကူးသ့ၣ်တဖၣ်န့ၣ် ဟးဂီၤဝဲဒၣ်ကဲထီၣ်က့ၤ တၢ်တဂ့ၤတဝါတၢ်တဃံတလၤဘၣ်သ့ၣ်တဖၣ်နီၤ ဒီးတၢ်လၢပှၤဝ့ၢ်ကူးဖိပၢၤဃာ်တ့ၢ်လံဝဲန့ၣ် ဘၣ်တၢ်မၤဟးဂီၤဝဲအီၤလၢပလီၢ်အသုးမုၢ်ဒိၣ် ဒီးပှၤကထ့သ့ၣ်တဖၣ်လၢဟဲဖၢလီၤကျိၣ်ဖၢလီၤစ့န့ၣ်လီၤ. တကးဒံးဘၣ်အိၣ်ဒီးတၢ်စုတၢ်ကဝဲၤလၢကခိးဝဲဒၣ် ပှၤလၢကနုာ်ဃီၤသ့ၣ်တဖၣ် သုတသ့တဂ့ၤန့ၣ်လီၤ. ဒီးပှၤဝ့ၢ်ကူးဖိစံးကဒီးဝဲနီၤ တၢ်ခူၣ်ဝဲဒၣ်လၢဂ့ၤ ทับทิม တခါအံၤ နီၤ လၢကီၢ်အကြီ ဒီးမၤဝဲခဲလၢာ်လီၤ. တၢ်မၤကွၢ်ဝဲခါအံၤန့ၣ် technology ပတီၢ်ထီ နဒိးကွၢ်လၢဂ့ၤအိၣ်လၢဟီၣ်ခိၣ်ဖီလာ်ဖဲလဲၣ်န့ၣ် ခူၣ်ဝဲဒၣ်ဖဲန့ၣ် မၤဟးဂီၤဝဲတၢ်သူၣ်ထီၣ်လၢအဃံအလၤသ့ၣ်တဖၣ် တၢ်ဟးလိာ်ကွဲလီၢ်လၢအဃံအလၤသ့ၣ်တဖၣ်န့ၣ်လီၤ. နီၤ တၢ်လၢတၢ်ထံၣ်တၢ်လီၢ်လၢနီၣ်လါဟ့ဒီးပှၤပဲာ်ပျီထီၣ်ဝဲတၢ်လိာ်ကွဲလီၢ် တၢ်ဟးလိာ်ကွဲလီၢ်န့ၣ် ခုၣ်ဘၣ်ဝဲပမဲာ်ပနါဒိၣ်မးနီၤ. ဘၣ်ဆၣ်သနာ်က့ နီၤ တၢ်မၤတခါအံၤန့ၣ် မ့ၢ်တၢ်မၤဟးဂီၤဝဲဒၣ်တၢ်ဃံတၢ်လၤန့ၣ်လီၤ. ဒီးပှၤလၢအကျါ ထံဖိကီၢ်ဖိလၢအကျါတဂၤ ယဘါထုကဖၣ်ယဲဒၣ်ဒ်သိးလၢ ပလုၢ်ပပှ့ၤ ကအိၣ်ဒၣ်ဝဲဒီးကဒုးလီၤစှၤဒၣ်ဝဲဒၣ်ပှၤလၢအဃုအဘျုးအဖှိၣ်သ့ၣ်တဖၣ်န့ၣ်နီၤ မ်သုတထံၣ်ဒၣ်ဝဲတဂ့ၤဒီး ကဆိကတီၢ်ကွံာ်ဝဲအတၢ်မၤန့ၣ်လီၤ. ဘၣ်ဃးလၢပလီၢ်အသုးမုၢ်ဒိၣ်တပၤန့ၣ် အဝဲတပာ်ကတီၢ်အစုဒံးက့ဘၣ် မၤဝဲတံၢ်တံၢ်လီၤနီၤ လၢတၢ်ကစီၣ်စံးဝဲဒၣ်ဒ်န့ၣ်နီၤ ပၣ်ဃုာ်ဒီး ပကတဲကလဲၣ်နီၤ လၢတၢ်ကစီၣ်န့ၣ် တဲဝဲဒၣ်ဒ်အံၤ company လၢပယီၤအတၢ်နီၤ บริษัท Myanmar Economic နီၤ Corporation အဝဲဒၣ်န့ၣ်တခါ ဒီးဘၣ်ဃုာ်ဒီး Myanmar Economy Holding Limited တခါ အဝဲဒၣ်န့ၣ် ခံခါလၢာ်န့ၣ် အိၣ်ဝဲဒၣ်လၢမ့ၢ် online ဒီးအသုးသ့ၣ်တဖၣ် အတၢ်ဂုာ်န့ၢ်ဒီးကဟုကယာ်တၢ်အဖီလာ် လၢဝဲဒၣ် 4 နံၣ်အပူၤကွံာ်နီၤ ဘၣ်ဆၣ်သနာ်က့နီၤ ပယီၤအသုးန့ၣ် ဟ့ၣ်ဝဲဒၣ် တၢ်ပျဲလၢကခူၣ်ဝဲဒၣ် တၢ်တခါအံၤ ကခူၣ်ဝဲဒၣ်လၢလုၢ်ဒိၣ်ပှ့ၤဒိၣ်တခါအံၤ လၢဝၣ်စုပူၤ ဒီးဝၣ်ဒီးဟဲကတိၤသကိးဝဲတၢ်ဒီး တအၣ်ပလီၢ်တဖုအံၤန့ၣ် တၢ်မၤန့ၣ်ကဲထီၣ်ဝဲန့ၣ်လီၤ. ပကွၢ်က့ၤန့ၣ် မ့ၢ်ဒၣ်တၢ်ဟ့ၣ်တၢ်ဒုးလၢတၢ်ဘျုးတၢ်ဖှိၣ် ကဒိးန့ၢ်တၢ်ဘျုးတၢ်ဖှိၣ်လီၤ. တမ့ၢ်တၢ်ဒုးဒ်သိးပကညီတၢ်ထူၣ်ဖျဲးသုးမုၢ်ဒိၣ်ဒုးဝဲဘၣ်, ဒ်သိး KNU ဒုးဝဲဘၣ်နီၤ. ဒီး ကလဲၣ်ကလီန့ၣ် မ့ၢ်တၢ်ဃုဝဲအဘျုးဒၣ်ဝဲနီၤ, ဒီးပယီၤအသုးမုၢ်ဒိၣ်န့ၣ် တဲဝဲဒၣ် control ဝဲတန့ၢ်လၢၤဘၣ်. အဃိသတးန့ၣ် ကဘၣ်အးလီၤက့ၤဝဲဒၣ်ပှၤလၢအနာ်န့ၢ်ဝဲအစုပူၤလၢဝၣ်သ့ၣ်တဖၣ်နီၤ. ခါအံၤန့ၣ် တၢ်ရဲၣ်တၢ်ကျဲၤ ဒီးတၢ်ဘျုးတၢ်ဖှိၣ်အါတက့ၢ်န့ၣ် နုာ်လီၤဝဲဒၣ်လၢ TNLA ဒီး PDF အစုပူၤနီၤ, ဝဲန့ၣ် အံၤရဝတီ တၢ်ကစီၣ်သန့ ပာ်ဖျါဝဲဒၣ်. အဃိသတးန့ၣ် ပမ့ၢ်တဲလၢညီညီဖိဒီးပပဲာ်ထံနီၤဖးလၢပနၢ်ပၢၢ်အီၤသ့ကိးဒံကိးဂၤဒီပုၢ်ဝဲၢ်နီၤ, တၢ်ဒုးတၢ်ယၤန့ၣ် ဒ်သိးယတဲန့ၣ် လဲၤတကြဲးဝဲဒၣ်ဒီးတၢ်မုၢ်ကျိၤဝဲၤကွာ် ဘၣ်မတၤဒ်လဲၣ် နကခးဒုၣ်ဒါဒီး နစ့မ့ၢ်တအိၣ်ဘၣ် နဃုစ့မ့ၢ်တဘၣ်ဘၣ် နပှ့ၤကျိချံပှၤတဆါန့ၢ်နၤက့ဘၣ်, နပှ့ၤကျိလၢပတီၢ်ထီခးကဘီယူၤပှၤတဆါန့ၢ်နၤက့ဘၣ်. အဃိသတးန့ၣ် ပလီၤမၤတၢ်ဝဲအံၤန့ၣ် နီၢ်ကီၢ်ကၢ်န့ၣ် တၢ်န့ၢ်ဘျုးန့ၣ် အဝဲကဘၣ်ပှ့ၤကျိချံဒီး တမံၤဒီးန့ၣ် အဝဲကဘၣ်ဟ့ၣ်ဘျုးက့ၤလၢ ပှၤခူဖိဝ့ၢ်ဖိအတၢ်လိၣ်သ့ၣ်တဖၣ်လၢတၢ်လီၤပှံၤလီၤပှီၢ်တၢ်ဟးဂူာ်ဟးဂီၤသ့ၣ်တဖၣ် ဘၣ်ဆၣ်တမၤဝဲဒၣ်ဘၣ်, မၤဝဲဒၣ်ထဲလၢသုးမုၢ်ဒိၣ်အကျိၤတကပၤန့ၣ်လီၤ. ဒီးတၢ်ခံမံၤတမံၤန့ၣ် ဘၣ်ဃးလၢကီၢ်ပယီၤအပူၤန့ၣ် လၢလုၢ်ဒိၣ်ပှ့ၤဒိၣ်အိၣ်ဝဲဒၣ်ထံကီၢ်ကိးဘ့ၣ်ဒဲး အဲၣ်ဒိးန့ၢ်ဝဲဒၣ်လၢလုၢ်ဒိၣ်ပှ့ၤဒိၣ်တၢ်မျၢ်ထးသံထူသ့ၣ်တဖၣ် တကးဒံးဘၣ် တၢ်လၢအလုၢ်ပှ့ၤဒိၣ်နီၢ်မ့ၢ်တၢ်မျၢ်ထးသံလၢ အအိၣ်ဒီးအစိကမီၤန့ၣ် uranium အိၣ်ဝဲဒၣ်လၢကီၢ်ပယီၤပူၤ Russia လိၣ်ဘၣ် တရူးလိၣ်ဘၣ် ပှၤလိၣ်ဘၣ်ကိးဒံကိးဂၤဒဲး တၢ်ခူၣ်တဘျီညါအံၤ မ့ၢ်ဆၢၣ်သၢဝဲဒၣ် တရူးသၢပျၢၤန့ၣ် ဘၣ်သ့ၣ်ညါလၢဟဲဝဲဒၣ်လၢပဒိၣ်တကပၤ နာ်က့ပဒိၣ်န့ၣ် တပာ်ဖျါအမံၤအသၣ်ဘၣ် မၢလီၤဝဲဒၣ်ခီဖဲန့ၣ် တဖျၢၣ်ဖျၢၣ်လၢကလဲၤမၤ ဒီးတၢ်မၤကွၢ်မ့ၢ်ထံၣ်ဝဲ uranium န့ၣ် uranium ထဲစုနၢစုမုၢ်ခိၣ်တလိၣ်အံၤန့ၣ် သူၣ်ထီၣ်ဝဲ nuclear အဂံၢ်အဘါလၢကမၤဟးဂီၤဝဲဝ့ၢ်န့ၢ်ဝဲဒၣ်တဘျုးဖျၢၣ်န့ၣ်လီၤ. အဝဲဟီၣ်ခိၣ်ဖိ အတၢ်သ့တၢ်ဘၣ်တၢ်လဲၤထီၣ်လဲၤထီဒီး တၢ်တ့လီၤပာ်လီၤထူတ့လီၤယွၤပာ်လီၤလၢခံလၢပျၢၤလၢဟီၣ်ခိၣ်အဖီလာ်, ဒီးပှၤကူၣ်ဘၣ်ကူၣ်သ့န့ၣ် စးထီၣ်ဃုဝဲဒၣ်တၢ်စိတၢ်ကမီၤတခါအံၤလၢအမ့ၢ်လၢ uranium အဝဲတဲဝဲခီဒုးတၢ်မျၢ်ထးသံမး တၢ်မျၢ်လၢနကတ့ထီၣ် ဝဲဒၣ် ကျိချံမျိာ်သၣ်န့ၣ်သ့တဘျုးမံၤညါ ဟ့ၣ်တၢ်အဒိဒ်သိး ဖ့း ကိးဝဲဒၣ်လၢအဂ့ၤလၢဖ့းတခါန့ၣ် ထး အဝဲထးန့ၣ်ပှ့ၤနာ်က့ ဖဲလဲၣ်ပျံၤန့ၣ် ဘၣ်ဒီးဖ့းန့ၣ် သီၣ်တဲာ်ဝဲဒၣ်ထူၣ်ဖျိဝဲဒၣ်သ့. အဝဲန့ၣ်မ့ၢ်တၢ်လၢအဖုၣ်ကတၢၢ်လီၤ ပပာ်လီၤလၢဖ့းန့ၣ် ထီၣ်ဒီးလၢတၢ်မျၢ်ဂီၤတၢ်မျၢ်သူတခါန့ၣ် အဂံၢ်ဆူၣ်ထီၣ်ကဒီးလၢကမၤဆူၣ်ထီၣ်ဝဲဒၣ်ကျိဖးဒိၣ်အသဟီၣ်လၢကလဲၤတၢ် လၢအကလဲၤတၢ် ဝံသးစူၤလၢအကပိၢ်ဖးမၤဟးဂီၤတၢ် မ့မ့ၢ်တၢ်လဲၤတၢ်န့ၣ်မ့ၢ်ဘျးအ့ၣ် ဒီးအကတၢၢ်တမံၤလၢအဆူၣ်ကတၢၢ်န့ၣ် မ့ၢ်ဝဲဒၣ် uranium လၢ ဟီၣ်ခိၣ်တဘ့ၣ်အချၢတၢ်ပာ်ဂၢၢ်ပာ်ကျၢၤအီၤလၢ အမ့ၢ်ဝဲဒၣ် တၢ်သူၣ်ထီၣ်တၢ်ဘၣ်တ့တခါလၢအအိၣ်လၢဟီၣ်ခိၣ်ဖီလာ်လၢအဂံၢ်ဆူၣ်ဘါဆူၣ်ကတၢၢ်ဒီး အမၤဟးဂီၤ မၤလီၤပှီၢ်တၢ်န့ၣ်အကတၢၢ်သ့ဃၢၤဟီၣ်ခိၣ်တဘ့ၣ်န့ၣ် အချၢန့ၣ်န့ၣ် မ့ၢ်ဝဲဒၣ် uranium န့ၣ်လီၤ. ဒီးပယီၤဃီဒုး ဆါအီၣ်ကွံာ်ဝဲတပူၤလံတၢ်ပယီၤ နဆါအီၣ်ကွံာ်နထံနကီၢ်ယါန့ၣ် နတၢ်စိတၢ်ကမီၤအိၣ်ဝဲလဲၣ် ဒီးပှၤဒုးန့ၢ်နတၢ် ဘၣ်ပူၤလဲၣ်. မ့ၢ်အီၤလဲၣ် ဒၢးတအိၣ်လၢၤဘၣ်ခါဆူညါနီၤ ဒၢးအိၣ်အဟံၣ်အိၣ်အတၢ်လီၢ်အိၣ်ဘၣ်ဆၣ်သနာ်က့ တၢ်စိတၢ်ကမီၤတခါအံၤတုၤလၢပှၤန့ၢ်နတၢ်လၢာ်တဘျီဃီန့ၣ် နက ကီၣ်တၤတၢ်ဒီးပှၤဂၤန့ၣ် နခွဲးနယာ်တအိၣ်လၢၤဘၣ် အိၣ်လၢနဘၣ်ဆိလီၤခိၣ်ဒီး နကဘၣ်ဘါထီၣ်ပှၤဂုၤပှၤဂၤခီဖျိလၢ ပှၤတၢ်စုတၢ်ကဝဲၤအဂ့ၤနီၢ်နၤန့ၣ်လီၤ. ဒီးအဲၣ်ဒိးတဲကတၢၢ်ယါအံၤ မ်သုတကဲထီၣ်လၢကညီကီၢ်စဲၣ်တဂ့ၤ. ကညီကီၢ်စဲၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်အိၣ်အါဒိၣ်မးလၢကစၢၢ်ကိးပူၤလၢဟီၣ်ခိၣ်အပူၤ လၢကညီကီၢ်စဲၣ်သုးက့ဃိးဘ့ၣ်ခဲလၢာ်ခဲဆ့ အဃိသတးန့ၣ် ပှၤဘၣ်သးဝဲဒီဒူၣ်ဒီထၢလၢပှၤကဟဲမၤလၢမၤမၤ ဘၣ်ဆၣ်သနာ်က့ ပကညီခိၣ်နၢ်သ့ၣ်တဖၣ် အိၣ်ဂၢၢ်ဆိးကျၢၤဆၢထၢၣ်ဂၢၢ်ကျၢၤလၢကပၢၤဃာ် တၢ်ဃံတၢ်လၤလၢအမ့ၢ် ကစၢၢ်ကလိသ့ၣ်တဖၣ် ဒီးန့ဆၢၣ်တၢ်ဘၣ်တ့သ့ၣ်တဖၣ် ပှၤကညီန့ၣ် ဖဲးအီၣ်ဃုာ်မၤအီၣ်မုၢ်ကျိၤဝဲၤကွာ် မၤအီၣ်စံာ်မၤအီၣ်နၤလီၤ. မၤတၢ်လဲၤတၢ်ကၤလၢကဃၢၤလီၤ ကမၤတၢ်ဖးဒိၣ်ဖးလံလၢကဟးဂီၤန့ဆၢၣ်တၢ်ဘၣ်တ့န့ၣ် ယဆိကမိၣ်သး ပတထံၣ်ဒံးက့ဘၣ်နီၤ. အဝဲဒၣ်န့ၣ် ကအိၣ်ကအိၣ်ဝဲလၢခံလၢညါ တနီၤနီၤ ဘၣ်ဆၣ်သနာ်က့ ကအိၣ်ဝဲပူၤစဲးပူၤစဲး ဒီးမ့ၢ်ဟးဂီၤဝဲဒၣ်ကစၢၢ်ဖးဒိၣ် ပဟ့ၣ်တၢ်အဒိတီနီၢ်လူမ့ၢ်လီၤပၢၤနီၣ်ဒီး အဝဲန့ၣ်တၢ်ဃံတၢ်လၤန့ၣ် လီၤမၢ်ကွံာ်ဝဲဖဲန့ၣ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ်လၢ အဝဲ สำนักข่าวชายขอบ ဒီး အံၣ်ရဝတီ တၢ်ကစီၣ်ပာ်ဖျါထီၣ်ဝဲ ဒီးအဲၣ်ဒိးဟဲကျိာ်ထံဂုၤက့ၤ ဒီပုၢ်ဝဲၢ်လၢ ကၠီၣ်တဲၣ်ကျိာ် ဝံသးစူၤလၢကညီကျိာ် ဒီးတၢ်ကၠီၣ်တဲၣ်ကျိာ်ဆူကညီကျိာ်မး အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.